ဂီၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, ယဆိကမိၣ်သးတနံၤညါအံၤ တၢ်ဂ့ၢ်တၢ်ကျိၤဒုး အဝဲဒၣ်ပစံၣ်တပူၤဘၣ်နီၤ ကဘၣ်ကတိၤသကိးဘၣ်ထွဲဘၣ်ဃးလိာ်သးဒီး မဲၢ်လးဒဲကဝီၤတၢ်ကဲထီၣ်အသးဖဲမနၤတနံၤန့ၣ်လီၤ. ဖဲတၢ်ကဲထီၣ်သးန့ၣ်ဒီး ယဆိကမိၣ်သးကဘၣ်ကစးထီၣ်ဝဲဒၣ်ဖဲမုၢ်ဃ့ၢ်လီၤ 5 နၣ်ရံၣ်ကပိာ်ကပၤနီၤ ကွံာ်လဲၤဘျးထီဝဲဒၣ်သးတုၤလၢဖးဖီမုၢ်တကွၢ်မုၢ်ညါ, ယဆိကမိၣ်တၢ်တခါန့ၣ်. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး ပှၤတဲသကိးဝဲဒၣ်ဂၤမံၤဂၤမျိုးလီၤ တၢ်လၢအကဲထီၣ်သးသ့ၣ်တဖၣ်န့ၣ်. ဘၣ်ဆၣ်နာ်က့ဒီး တၢ်ဂ့ၢ်တခါ လၢပှၤတဲသကိးဝဲဒၣ်အါမး ဒီးယဆိကမိၣ်သးလၢယကပာ်ဂၢၢ်ပာ်ကျၢၤ လၢတၢ်ဂ့ၢ်တခါန့ၣ် ကမ့ၢ်ဝဲဒၣ်တၢ်စးထီၣ်သး ပကတဲဒ်လဲၣ် ကဲဝဲဒၣ် လုၢ်ဖျ့တဘိ လၢအသီၣ်တဲာ်ကွံာ်ဝဲဒၣ်န့ၣ်လီၤ. အခီပညီလုၢ်ဖျ့အိၣ်တ့ၢ်က့ၤတဖျ့က့ၤလီၤ. လၢ ကသီၣ်တဲာ်ကသီၣ်တဲာ်န့ၣ် ဖးယံာ်လံ သီၣ်တဲာ်က့ၤဝဲဒၣ်ဖဲမဟါန့ၣ်လီၤ. ခီဖျိလၢတၢ်ဂ့ၢ်တၢ်ကျိၤ ဒီးအါမံၤအါမျိုးလီၤ ယဆိကမိၣ်သး လၢပှၤဒဲကဝီၤဖိသ့ၣ်တဖၣ်န့ၣ် ကတူၢ်ဘၣ်ဝဲဒၣ် အလါသ့ၣ်တဖၣ်အလါလံ ဘၣ်တဘၣ်ကတုၤလၢအနံၣ်လံဧါ ပတဲတဘၣ်ဘၣ်. အဃိသတးဒီးန့ၣ်ဒီး တၢ်တူၢ်ဘၣ်သ့ၣ်တဖၣ်န့ၣ် ပကတဲဒ်လဲၣ် အပူထီၣ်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  ထီထီၣ်ထီထီၣ်ဘျီန့ၣ်ဒီး ဖဲမဟါန့ၣ် လုၢ်ဖျ့အကတၢၢ်တဖျ့န့ၣ် သီၣ်တဲာ်ကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Daily News အတၢ်ကစီၣ် ကွဲးလီၤဝဲဒၣ်ဖဲမနၤဘူးထီၣ်ညီလၢ 11 နၣ်ရံၣ်ခီ Daily News ကွဲးလီၤဝဲဒၣ်န့ၣ် ဖဲ 14, 12, 2021 တၢ်ကစီၣ်ခိၣ်တီတဲဝဲ ผู้ลี้ภัยศูนย์อพยพบ้านแม่ละ จังหวัดตาก ฮือก่อม็อบทำลายทรัพย์สิน เหตุไม่พอใจเจ้าหน้าที่ တဲဝဲဒၣ်လၢပှၤဒဲကဝီၤဖဲမဲၢ်လးအပူၤ လၢတၤကီၢ်ရ့ၣ်န့ၣ် အသုဝဲသ့ၣ်တဖၣ် ပာ်ဖျါထီၣ်အသး ပာ်ဖှိၣ်ထီၣ်အသး မၤဟးဂီၤကွံာ်ဝဲဒၣ် တၢ်လၢ ทรัพย์สิน န့ၣ် ကဲဝဲဒၣ်တၢ်အိၣ်ဒီးအလုၢ်အပှ့ၤသ့ၣ်တဖၣ် ခီဖျိလၢတဲဝဲအသုဝဲသ့ၣ်တဖၣ်န့ၣ် အသးတမံဝဲဒၣ် ပဒိၣ်အပှၤဘၣ်န့ၣ်လီၤ. ပဒိၣ်အပှၤန့ၣ် အခီပညီ ကမ့ၢ်ဝဲဒၣ်ယိၤ အီစီၤ မ့ၢ်ပလးခီ လၢအကျါတနီၤနီၤတဂၤဂၤ မ့မ့ၢ်ဘၣ်ခီဒီးမ့ၢ်ကိးဂၤဒဲးခီ ပတဲတဘၣ်ဘၣ်. ခီဖျိလၢတၢ်သူၣ်တမံသးတမုာ်ဘၣ်ကဲထီၣ်ဝဲဒၣ်အဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ် တၢ်ကစီၣ်တခါအံၤကွဲးဝဲဒၣ်ဒ်အံၤ ဖဲမဟါတနံၤ 14 သီ ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲဟါခီလီၤတဲဝဲဒၣ် တၢ်ဂ့ၢ်ကဲထီၣ်သးန့ၣ် ပှၤလၢအအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် အဂၤလၢကထိ လၢအအိၣ်လၢမဲၢ်လးဒဲကဝီၤပူၤသ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်အသး ဝံၤဘျီန့ၣ်ဒီး မၤဟးဂူာ်မၤဟးဂီၤကွံာ်ဝဲဒၣ် ပဒိၣ်ပပှၢ်အပှၤသ့ၣ်တဖၣ်အတၢ်ထူးတၢ်တီၤ ဒီးပထံၣ်ဘၣ်လၢတဲဝဲဒၣ် ပှၤဒဲကဝီၤဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးန့ၣ် ပာ်ဖှိၣ်ထီၣ်ဆိပာ်စၢၤအသးဝံၤမး တချုးလၢအတၢ်န့ၣ် ကတလၢဘျါဘၢတုၤလၢမၤဟးဂူာ်ဟးဂီၤကွံာ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. တဲဝဲဒၣ်တၢ်လၢ အကဲထီၣ်အသးန့ၣ် တဲဝဲဒၣ်လၢ บริเวณอาคารสำนักงาน ဖဲရူ ကမ့ၢ်ဖဲ MY ရူလီၤ ယဆိကမိၣ်သးနီၤ တၢ်ကပိာ်တၢ်ကပၤဖဲန့ၣ်န့ၣ်လီၤ. ဝံၤဘျီန့ၣ်ဒီး ဖဲန့ၣ်န့ၣ် တဲဝဲဒၣ်လၢ ဆိုင်ကယ် အဝံသးစူၤ ကါခံခိၣ်ဘၣ်တၢ်မၤဟးဂီၤကွံာ် ဝံၤဘျီန့ၣ် ဆိုင်ကယ် ခဲလၢာ်န့ၣ် လွံၢ်ဆိ ဘၣ်တၢ်မၤဟးဂီၤကွံာ်ဝဲဒၣ်စ့ၢ်ကီးန့ၣ်လီၤ. ကဲ အဝဲအံၤန့ၣ်ဒီး အကဲဝဲတၢ်ပာ်ဖှိၣ်ဘၣ်ထွဲဘၣ်ဃးလိာ်သးဒီးတၢ်ဟးဂူာ်ဟးဂီၤ မ့မ့ၢ်တၢ်လၢအကဲထီၣ်သးအကံၢ်အလဲတခီန့ၣ် တၢ်ကစီၣ်ဒုးကွဲးဝဲဒၣ်တထီဘၣ်နီၤ ကွဲးဝဲဒၣ်တထီဘၣ်. ဒီးဒ်သိးဒီးယတဲမုၢ်ကီၢ်န့ၣ်လီၤ ကမ့ၢ်တၢ်ဂ့ၢ်တခါအံၤလီၤ ယဆိကမိၣ်သး လၢကဲထီၣ်ဝဲဒၣ်တၢ်ဖးဒိၣ်ဖးထီဖဲမဟါန့ၣ် တၢ်ဂ့ၢ်န့ၣ် မ့ၢ်ဝဲဒၣ်မတၤဒုးအဂ့ၢ်လဲၣ်. ဒ်သိးယတဲန့ၣ်လီၤနီၤ အါဂၤတဲဝဲဒၣ်အါမံၤ ဘၣ်ဆၣ်နာ်က့ဒီး တၢ်ဂ့ၢ်တခါအံၤန့ၣ် ပှၤတဲသကိးဝဲဒၣ်အဂၤအါတစဲးဖိ တၢ်ဂ့ၢ်လၢအကဲထီၣ်သးန့ၣ် တဲဝဲဒၣ်ဒ်အံၤ လၢယိၤကျိာ် ယကဖးပၠးဆိလၢယိၤကျိာ်တစဲးဖိ ส่วนสาเหตุในเบื้องต้น ทราบว่าเกิดจากสาเหตุเนื่องจากได้มีวัยรุ่นอิสลามขับขี่จักรยานยนต์บรรทุกตู้เย็นมา แต่ไม่ได้สวมใส่หน้ากากอนามัยป้องกันโควิด-19 ผ่านมาทางสำนักงานปลัดในศูนย์ เมื่อปลัดอำเภอท่าสองยางรายหนึ่งพบเห็นจึงได้ถีบจักรยานยนต์ที่บรรทุกตู้เย็น ทำให้ตู้เย็นตกลงพื้นได้รับความเสียหาย สร้างความไม่พอใจให้กับกลุ่มมุสลิมกะเหรี่ยง จึงรวมตัวกันกดดันขับไล่ปลัดคนดังกล่าว และทยอยเพิ่มขึ้นเรื่อยๆ อย่างไรก็ตาม เจ้าหน้าที่ทหาร ตำรวจ และฝ่ายความมั่นคง ได้มีการตรึงกำลังเพื่อเข้าควบคุมสถานการณ์ไม่ให้บานปลายเพิ่ม တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်လီၤ. လၢယိၤကျိာ်န့ၣ်တဲဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သးလုၢ်ဖျ့အကတၢၢ်တဘိသီၣ်တဲာ်ကွံာ်န့ၣ် တၢ်ဂ့ၢ်တၢ်ကျိၤန့ၣ်မၤသးဒ်အံၤ တဲဝဲဒၣ် ကီၤလၤသးစၢ်တဂၤတဲဝဲဒၣ်ဒ်န့ၣ်နီၤ ဟဲက့ၤနီၣ်ဝဲဒၣ် ဆိုင်ကယ် န့ၣ် ဒီးဟဲက့ၤတီဃုာ်ဝဲဒၣ်ဒီးတူၢ်ယ့တဖျၢၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် အဝဲအံၤ Daily News တၢ်ကစီၣ်ကွဲးဖျါဝဲဒၣ်ဒ်န့ၣ်နီၤ တဲဝဲဒၣ်ကီၤလၤသးစၢ်တဂၤ ဟဲက့ၤတီဝဲဒၣ်တူၢ်ယ့တဖျၢၣ် ဒီးတသိးဝဲဒၣ်တၢ်ကးဘၢနးဒ့ဘါ လၢတၢ်ဒီသဒၢ COVID 19 အဂီၢ်န့ၣ် ဟဲက့ၤဒီးတဲဝဲဒၣ် ဟဲက့ၤဒီးဝဲဒၣ်တီတီဖဲ အဝဲဒၣ်ပလးအရူမဲာ်ညါန့ၣ် တဲဝဲဒၣ်ဒ်န့ၣ် အဃိသတးနီၤ ပှၤဘၣ်မူဘၣ်ဒါတဂၤထံၣ်ဝဲဒၣ် လၢသးစၢ်တဂၤအံၤ တဖျီၣ်တၢ်ကးဘၢနးဒ့ဘၣ်န့ၣ် ဒီးနုာ်လီၤထူတံၢ်ဝဲဒၣ်တဲဝဲ ထူတံၢ်ကွံာ်ဝဲဒၣ်ဝံၤဘျီန့ၣ် အတူၢ်ယ့န့ၣ် လီၤတဲာ်ကွံာ်ဝဲဒၣ်လၢကျဲမုၢ်ခိၣ် ဟးဂူာ်ဟးဂီၤဝဲ ဒီးခီဖျိလၢတၢ်ဂ့ၢ်တခါအံၤန့ၣ် တဲဝဲဒၣ်ပှၤလၢအထံၣ်တၢ်သ့ၣ်တဖၣ်န့ၣ် နီၤလီၤဆီဒၣ်တၢ် တဲဝဲဒၣ် ပှၤလၢအကဲကီၤလၤသ့ၣ်တဖၣ်လၢအိၣ်ဖဲတၢ်လီၢ်အဘူးဖဲန့ၣ်သ့ၣ်တဖၣ်ထံၣ်ဘၣ်ဝဲဒၣ်န့ၣ် နီၤဒီးပှၤကညီသ့ၣ်တဖၣ်စ့ၢ်ကီး နီၤတူၢ်ဝဲဒၣ်တန့ၢ်ဘၣ်. နီၤထံၣ်ဝဲဒၣ်တၢ်ဂ့ၢ်လၢအကဲထီၣ်သးတခါအံၤန့ၣ် တူၢ်ဝဲဒၣ်တန့ၢ်ဘၣ်. ပာ်ဖှိၣ်ထီၣ်ဝဲဒၣ်အသး နီၤဝံၤဘျီန့ၣ် နီၢ်စံၣ်ကွံာ်ဝဲဒၣ် ပလးပှၤဘၣ်မူဘၣ်ဒါဖဲန့ၣ်တဂၤန့ၣ်လီၤ. ဒီးတၢ်ပာ်ဖှိၣ်ထီၣ်သးအံၤန့ၣ် နီၤတဲဝဲဒၣ်အါထီၣ်ဝဲဒၣ်ရုၢ်ရုၢ်ကလး နီၤအါထီၣ်ဝဲဒၣ်ရုၢ်ရုၢ်ကလးလီၤ. ခီပညီပှၤနီၣ်ဂံၢ်န့ၣ် စးထီၣ်အါထီၣ်ရုၢ်ရုၢ်လီၤဒ်ယံာ်န့ၣ် ပထံၣ်ဘၣ်လၢတၢ်ဂီၤမူပူၤန့ၣ် တၢ်ဒ်ပြူထီၣ်တၢ်ဒ်ကတၢၢ်ထီၣ်ရုၢ်ရုၢ်လီၤ. အဃိသတး တဲဝဲဒၣ်မ့မ့ၢ်လၢကၠီၣ်တဲၣ်ပှၤဘၣ်မူဘၣ်ဒါတခီန့ၣ်ဒီး ကိးလီၤဝဲဒၣ်အသးဒီးသုး ဒီးပၢၤကီၢ် ဒီးပၢပြးသ့ၣ်တဖၣ် မၤအါထီၣ်ဝဲဒၣ်အပှၤ ခီပညီန့ၣ်ဒီး ဒ်သိးဒီးကဟဲနုာ်လီၤ control ဝဲဒၣ် တၢ်ဂ့ၢ်လၢအကဲထီၣ်သးသ့ၣ်တဖၣ် အသုတဘျါဘၢတလၢဖးထီဖးယွဲၢ်တဂ့ၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး အဝဲအံၤ ပကတဲတ့ၢ်မးလၢတၢ်ဂ့ၢ်လၢပှၤတဲသကိးဝဲဒၣ်လၢ ပှၤဟဲက့ၤတီတူၢ်ယ့ဝံၤဘျီန့ၣ်ဒီး ဘၣ်တၢ်ထူတံၢ်အီၤတၢ်တခါအံၤန့ၣ် ပှၤတဲသကိးဝဲဒၣ်အါတစဲးဖိ ခီဖျိလၢပှၤတဲသကိးအါန့ၣ် ယဆိကမိၣ်သးအကလဲၤသးသ့, အကလဲၤသးသ့, ဒီးယဆိကမိၣ်သးတနီၤန့ၣ် ပှၤသဝီဖိ အဝံသးစူၤတမ့ၢ်ပှၤသဝီဖိဘၣ် ပှၤဒဲကဝီၤဖိသ့ၣ်တဖၣ်န့ၣ် ကအိၣ်ဒီးတၢ်တူၢ်ဘၣ် အနံၣ်အါအလါအါလံ. အဃိသတးန့ၣ် ယဆိကမိၣ်သးလၢအသုဝဲသ့ၣ်တဖၣ်န့ၣ် အတၢ်တူၢ်ဘၣ်သ့ၣ်တဖၣ်န့ၣ် နးထီၣ်နးထီၣ်ဘျီန့ၣ်ဒီး ပိၢ်ဖးသးဒီထီၣ်က့ၤဝဲဒၣ်. အဝဲန့ၣ်မ့ၢ်ဝဲဒၣ် Daily News အတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်. မ့ၢ်ဝံၤဘျီန့ၣ်ဒီး တၢ်ကစီၣ်လၢအဂၤတခါ လၢ Transborder News အဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ် ကွဲးဝဲဒၣ်တၢ်ဂ့ၢ်လီၤဆီဒုလီၤဆီလိာ်သးတစဲးဖိ, ဘၣ်ဆၣ်သနာ်က့ဒီး ယကတဲပၠးတမူတကိးသ့ၣ်တဖၣ်စ့ၢ်ကီး, အဝဲ Transborder News န့ၣ် ကွဲးလီၤဝဲဒၣ်ဖဲမဟါတနံၤစ့ၢ်ကီး, ဖဲ 14 12 2021 အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ เกิดเหตุจลาจลในค่ายผู้ลี้ภัยแม่หละ เจ้าหน้าที่ยิงปืนปรามมีผู้บาดเจ็บ အအံၤတခါန့ၣ် ကွဲးဝဲဒၣ်တၢ်ခးကျိပၣ်ဃုာ်စ့ၢ်ကီး တဲဝဲဒၣ်လၢ တၢ်ဘံဘူစၢၤသၢ ကဲထီၣ်ဝဲဒၣ်အသးလၢမဲၢ်လးဒဲကဝီၤပူၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ခးကျိ ยิงปืนปราม န့ၣ် အခီပညီခးပျံၤခးဟ့ၣ်ပလီၢ် ဒီးတဲဝဲအိၣ်စ့ၢ်ကီးဒီးတၢ်ဘၣ်ဒိဘၣ်ထံးန့ၣ်လီၤ. တၢ်ကစီၣ်န့ၣ် ယကတဲပၠးချ့တစဲးဖိ တဲဝဲဒၣ်ဖဲမဟါ 14 သီ ဖဲ 14 12 2021 တၢ်ဆၢကတီၢ်မုၢ်ဃ့လီၤ 5 နၣ်ရံၣ်တုၤဝဲဒၣ်လၢ 7 နၣ်ရံၣ်တခီ ပှၤပာ်ဖျါထီၣ်သးသ့ၣ်တဖၣ် လၢဒဲကဝီၤပူၤ တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသး တဲဝဲဒၣ်လၢပှၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်အသး အဂၤလၢအကထိ ခီဖျိလၢတဲဝဲဒၣ်အသးတမုာ်ဘၣ် လၢအဝဲ ပှၤဘၣ်မူဘၣ်ဒါဖဲန့ၣ် ကမ့ၢ်ဝဲဒၣ်အီစီၤဧါ ကမ့ၢ်ဝဲဒၣ် တဂၤဂၤ ပတဲတဘၣ်ဘၣ် တဲဝဲဒၣ်လၢ အဝဲဒၣ်ပကတဲဒ်လဲၣ် ထံၣ်ဝဲဒၣ်ပှၤသးစၢ်ခံဂၤ တဲဝဲဒၣ် ထံၣ်ဝဲဒၣ်ပှၤခံဂၤ ဟဲက့ၤဒၢး ဆိုင်ကယ် တဖျီၣ်နးဒ့ဘၣ် ဝံၤဘျီန့ၣ်ဒီး တၢ်တခါဒုးတကွဲးဝဲဒၣ်ဘၣ်ဃးဒီးတူၢ်ယ့ၤဘၣ် တဲဝဲဒၣ်လၢ ပှၤခံဂၤန့ၣ် တကးဘၢနးဒ့ဘၣ်အဃိသတးဒီးန့ၣ် ဖီၣ်တံၢ်ဃာ်ဝဲဒၣ်အ ဆိုင်ကယ် န့ၣ်လီၤ. ယိၤတဲဝဲဒၣ်လၢ ไม่สวมหน้ากากอนามัย ลงจากรถพร้อมยึดมอเตอร์ไซค์ไป တဲဝဲဒၣ်လၢသ့ဃာ်ဝဲဒၣ်ပှၤ ဆိုင်ကယ် အဃိသတးန့ၣ် တဲဝဲဒၣ်လၢပှၤလၢအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် ထံၣ်ဘၣ်တၢ်ကဲထီၣ်သးသ့ၣ်တဖၣ်န့ၣ် အသးတမုာ်ဘၣ် ဝံၤဘျီန့ၣ် လဲၤပာ်ဖှိၣ်ဝဲဒၣ်အသးဖဲ ပလးအရူမဲာ်ညါဖဲမဲၢ်လးဒဲကဝီၤပူၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် နီၢ်လၢတၢ်ပကတဲကလဲၣ်ဟီလဲၣ် သူၣ်ဒိၣ်သးဖျိးတၢ်သူၣ်အ့န့သးအ့န့န့ၣ် စးထီၣ်မၤဟးဂီၤဝဲဒၣ်ပဲတြီတဲဝဲဒၣ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါ နီၢ်လၢယိၤတကပၤ ခးဝဲဒၣ်ကျိ နီၢ်ယိၤတဲဝဲဒၣ်တၢ်ကစီၣ်ကွဲးဝဲဒၣ်ဒ်အံၤ ขณะที่เจ้าหน้าที่หน่วยงานไทยที่รักษาความปลอดภัยได้ยิงเพื่อปราบปรามเหตุประท้วง ทำให้มีผู้บาดเจ็บแต่ยังไม่ทราบจำนวน နီၢ်တဲဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ခးဝဲဒၣ်ကျိ နီၢ်ဒ်သိးဒီးကပတုာ်ကွံာ်ဝဲဒၣ် ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ဒိဘၣ်ထံးဘၣ်ဆၣ်နာ်က့ပှၤနီၣ်ဂံၢ်နီၣ်ဒွးန့ၣ် ပတသ့ၣ်ညါဘၣ်န့ၣ်လီၤ. လီၤတံၢ်လီၤတၢ်တခါအံၤနီၢ် ပထံၣ်ဘၣ်လၢတၢ်ဂီၤပူၤခိၣ်တဲာ်နၢ်တဲာ် နီၢ်အဝဲတဂၤဒီးအခီၣ်တကပၤန့ၣ် ပှၤအံၤကွၢ်တဘူၣ်ဘၣ်နီၢ် အတၢ်န့ၣ်လီၤဘၣ်ယိၣ်ဒိၣ်မးအခီၣ်တကပၤန့ၣ် နီၢ် ဝံၤဘျီန့ၣ်ဒီး တဲဝဲဒၣ်ပှၤလၢအပာ်ဖျါထီၣ်သးတဂၤန့ၣ် အဝဲဒၣ်စံးဘၣ်ပှၤမၤတၢ်ကစီၣ်ဒ်အံၤ, တဲဝဲဒၣ်လၢယိၤကျိာ် ယကဖးပၠးဆိ တဲဝဲ ความไม่พอใจของผู้อพยพในค่ายที่มีต่อเจ้าหน้าที่รัฐได้สะสมเป็นเวลาต่อเนื่อง โดยเฉพาะภายหลังการแพร่ระบาดโควิด-19 เนื่องจากมีมาตรการเข้มงวดในการเข้าออกค่าย แต่ใครมีเงินสามารถผ่านเข้าออกได้ တၢ်တခါအံၤ နၢ်ဟူပှၤတဲသကိးအါမးက့ၤ တဲဝဲဒၣ်ပှၤပာ်ဖျါထီၣ်တၢ်တဂၤ ပှၤအိၣ်လၢဒဲကဝီၤပူၤ တဲဝဲဒၣ်လၢ အသးတမုာ်ဝဲဒၣ်ပှၤဘၣ်မူဘၣ်ဒါ နီၢ်လၢအိၣ်လၢဒဲကဝီၤပူၤလၢ အကွၢ် ပကတဲဒ်လဲၣ် အဟံးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် နီၢ်ကဲထီၣ်အသးန့ၣ် ဖးယံာ်လံ တဲဝဲဒၣ်တၢ်သးတမုာ်ဘၣ်န့ၣ် ခီဖျိလၢတဲဝဲဖဲ COVID 19 အဆၢကတီၢ်ခါန့ၣ်ဒီး ဘၣ်တၢ်မၤဃံးထီၣ်ဝဲဒၣ်တၢ်စံၣ်ထီၣ်တၢ်ဟးလီၤလၢဒဲကဝီၤပူၤသ့ၣ်တဖၣ် ဝံၤဘျီန့ၣ် တဲဝဲဒၣ်ပှၤလၢအစ့အိၣ်သ့ၣ်တဖၣ်န့ၣ် ဟးထီၣ်သ့ အဃိသတးဒီး ခီဖျိလၢတၢ်ဂ့ၢ်တခါအံၤလီၤ. နစ့အိၣ်နဟးထီၣ်သ့ နစ့တအိၣ်ဘၣ်နဟးထီၣ်တသ့ဘၣ်. ခီဖျိလၢတၢ်ဂ့ၢ်တခါအံၤန့ၣ် တဲဝဲဒၣ်ဒုးသူၣ်တမံသးတမုာ် ပှၤလၢအိၣ်လၢဒဲကဝီၤပူၤသ့ၣ်တဖၣ်ဘၣ်န့ၣ် ဒိၣ်ထီၣ်ဒိၣ်ထီၣ်ရုၢ်ရုၢ်လီၤ. ဝံၤဘျီန့ၣ် တဲဝဲဒၣ်တၢ်မၤစၢၤ နီၢ် လၢကီၢ်ချၢသ့ၣ်တဖၣ်သနာ်က့ခဲခါအံၤန့ၣ်ဒီး ဆံးလီၤစှၤလီၤ အဆင်တအပျ့ၤဒိၣ်ဒိၣ်လၢၤဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် တဲဝဲဒၣ် นอกจากนี้ยังมีเรื่องผลประโยชน์ของการนำข้าวของเข้าไปขายในค่ายแห่งนี้ တဲဝဲဒၣ်လၢ အဂၤတခါကဒီးန့ၣ်ဒီး တဲဝဲဒၣ်ဘၣ်ထွဲဘၣ်ဃးလိာ်သးဒီးပှၤလၢ အလဲၤနုာ်လီၤဆါတၢ်သ့ၣ်တဖၣ် နီၢ် ခီပညီန့ၣ်ဒီး ပကတဲတ့ၢ်မးလၢ ကျိၣ်စ့အတၢ်ဂ့ၢ်လီၤတၢ်တခါအံၤ နီၢ် ပှၤလၢအိၣ်ဒီးအစ့သ့ၣ်တဖၣ် နီၢ် အိၣ်ဒီးအကါလဲၤနုာ်လီၤဆါတၢ်မ့ၢ်ဂ့ၤ စံၣ်ထီၣ်စံၣ်လီၤမ့ၢ်ဂ့ၤ လဲၤနုာ်လီၤသဘျ့လီၤပှၤသ့ၣ်တဖၣ်န့ၣ် စံၣ်ထီၣ်စံၣ်လီၤသဘျ့လီၤ. ယဆိကမိၣ်ခီဖျိလၢကဟ့ၣ်ဝဲဒၣ်စ့အဃိသတးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ဒုးသူၣ်တမံဒုးသးတမုာ် ပှၤလၢအိၣ်လၢတၢ်ပူၤသ့ၣ်တဖၣ်ဘၣ်. ဝံၤဘျီန့ၣ် တဲဝဲဒၣ်ဒဲကဝီၤမဲၢ်လးအံၤန့ၣ် ဘၣ်တၢ်ကိးဝဲဒၣ် တၢ်ကတိၤ အလၢအပှဲၤန့ၣ် လၢယိၤကျိာ်တဲဝဲဒၣ် พื้นที่พักพิงชั่วคราวบ้านแม่หละ တကၠိတလီၢ် အဝဲဒၣ် မဲၢ်လးဒဲကဝီၤပူၤတဲဝဲဒၣ်, ဒီးမ့ၢ်စ့ၢ်ကီးဝဲဒၣ်ဒဲကဝီၤဖးဒိၣ်တခါ အိၣ်ဝဲဒၣ်လၢ area ခဲလၢာ်န့ၣ် 1150 ไร่ ไร่ နီၤ တမ့ၢ် acre ဘၣ်, acre န့ၣ်ဒုး အလဲၢ်နီၣ်ဒံး ไร่ ဒံး ไร่ န့ၣ် အဝဲအံၤန့ၣ် acre တကဲးဒံး ခဲလၢာ် 1150 acre ဒီးတဲဝဲဒၣ်ပှၤအိၣ်လၢတၢ်ကိးပူၤန့ၣ် ပှၤနီၣ်ဂံၢ်ကအိၣ်ဝဲဒၣ်အဂၤ 43715 ဂၤ, ဒီးတဲဝဲပှၤလၢအအိၣ်လၢတၢ်ဒဲကဝီၤပူၤအံၤန့ၣ် 880 မ့ၢ်ပှၤကညီ, 815 မ့ၢ်ကီၤလၤသ့ၣ်တဖၣ်, ဝံၤဘျီန့ၣ်ဒီး အိၣ်တ့ၢ်အဂၤသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်ကလုာ်ဒူၣ်လၢအဂၤသ့ၣ်တဖၣ်န့ၣ်လီၤ. အဃိသတးန့ၣ် တဲဝဲဒၣ် အဝဲအံၤ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးန့ၣ်လီၤ. ကဲ တၢ်ကစီၣ်ခံခါအံၤန့ၣ်ဒီး ခံခါန့ၣ်ဒီး တဲဝဲဒၣ်ဒီး ဘူးကလီၤဂာ်ဒီး ဘူးကလီၤဂာ်တခီ, ဘၣ်ဆၣ်နာ်က့လၢတိခိၣ်တခါန့ၣ် တဲဝဲဒၣ်လၢ ဒ်သိးယတဲန့ၣ်လီၤ ဟဲက့ၤတီတူၢ်ယ့ ပှၤထူတံၢ်လီၤတဲာ်အီၤ တူၢ်ယ့ တူၢ်ယ့ဟးဂူာ်ဟးဂီၤဝံၤဘျီန့ၣ်ဒီး ကဲထီၣ်တၢ်သူၣ်တမုာ်တၢ်သးတမုာ်ဘၣ်. မ့မ့ၢ်လၢတၢ်ကစီၣ် Trans Border News ခီန့ၣ် တဲဝဲဒၣ်လၢဖီၣ်ဝဲဒၣ် ပှၤခံဂၤ ဝံၤဘျီန့ၣ် သ့ဃာ်ဝဲဒၣ်အစဲးကၢး ခီဖျိလၢအသုးဝဲသ့ၣ်တဖၣ်န့ၣ် တကးဘၢအနးဒ့ဘၣ်န့ၣ်လီၤ. ဒီးတနီၤနီၤန့ၣ်ဒီး ပှၤဆှၢန့ၢ်အတၢ်ကလုၢ်အါဒံအါဂၤတနီၤတဲဝဲဒၣ်လၢ သ့ဃာ်ပှၤစဲးကၢးန့ၣ် ဒ်သိးဒီးပှၤကဘၣ်လဲၤပၢၢ်ထီၣ်က့ၤဒီးကျိၣ်ဒီးစ့အဂီၢ်န့ၣ်လီၤ. တၢ်တခါန့ၣ်မ့ၢ်ဧါ တမ့ၢ်ဧါဒီး ပတဲတဘၣ်ဘၣ် ဘၣ်ဆၣ်နာ်က့ပှၤအိၣ်လၢတၢ်ကိးပူၤ သ့ၣ်တဖၣ်န့ၣ် စံးဝဲဒၣ်ဒ်န့ၣ်န့ၣ်လီၤ. ကဲ အဝဲတချုးလၢကတၢၢ်ဒံးဘၣ် ဝံသးစူၤ ယကကတိၤအါထီၣ်တစဲးဖိ, ဖဲမတၤန့ၣ် ယကွၢ်ကွၢ်ကွၢ်ဒီးပှၤ live လီၤ အဝဲဒၣ် video တနီၤနီၤ, OK, မ့မ့ၢ်လၢတၢ်ကဲထီၣ်သးနီၤ တၢ်သီၣ်တၢ်သဲတၢ်ကထြုးကထြီမနုၤမတၤ အဝဲန့ၣ်ဒုးပကွၢ်အီၤန့ၣ် ပနၢ်ပၢၢ်သ့လီၤ. ဒီးယလဲၤထံၣ်ဒီးလၢ live အိၣ်တခါကဒီးနၤ တၢ်တခါန့ၣ်ဒုး ယဆိကမိၣ်သးဒီးအကစၢ်ဒုးကဘၣ်ထူၣ်သံကွံာ်ဝဲဒၣ်လီၤ. ကဲဝဲဒၣ် ဖဲတၢ်ဘံဘူစၢၤသၢသးအဆၢကတီၢ်ခါန့ၣ်ဒီး ပှၤလဲၤ ဟံးန့ၢ်ဆူၣ်တၢ်အီၣ်တၢ်အီလၢပှၤဂၤအဆဲပူၤ, ဝံၤဘျီန့ၣ်ဒီး တၢ်တခါန့ၣ် အဖျါတဂ့ၤဘၣ်နီၤ အဖျါတဂ့ၤဘၣ် ကဲထီၣ်က့ၤလၢပကတဲဒ်လဲၣ် တၢ်တမျိးတမျာ်က့ၤဒ်န့ၣ်လံ. အဃိသတးန့ၣ်ဒီး အတဂ့ၤဘၣ်နီၤ. ယဆိကမိၣ်သးလၢတၢ်ဂီၤဒ်န့ၣ်သ့ၣ်တဖၣ်န့ၣ်ဒုး တကြၢးကဲထီၣ်ဘၣ်, အကကဲဝဲဒၣ်တၢ်ဟးဂီၤမံၤဟးဂီၤသၣ်လီၤ. အဃိသတးပှၤလၢအကဲ video ကစၢ်သ့ၣ်တဖၣ် ဝံသးစူၤမ့ၢ်သ့သုကဘၣ်ထူၣ်သံကွံာ် တၢ်လၢ တဃံၢ်မဲာ်လါနါဘၣ်ဒ်န့ၣ်သ့ၣ်တဖၣ်န့ၣ်, မ့မ့ၢ်လၢအဂၤသ့ၣ်တဖၣ်န့ၣ်ဒုး ပတူၢ်လိာ်အီၤသ့လီၤ. ပတူၢ်လိာ်အီၤသ့လီၤ. OK, အဝဲအံၤန့ၣ်ဒီး ယဆိကမိၣ်သးတနံၤညါအံၤဒုး တၢ်ကစီၣ်ကဟးထီၣ်ကအိၣ်ဒံးဖးအါဒံး, တၢ်လီၤတိၢ်တၢ်လီၤဆီမ့ၢ်အိၣ် ယကဟံးန့ၢ်ဒုးသ့ၣ်ညါတမူတကိးသ့ၣ်တဖၣ်ကဒီးန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.